ပသ့ၣ်ညါလၢမ့ၢ်လၢတၢ်ဆၢကတီၢ်ဘၣ်လံအဃိ ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤနီၤ. အဆိကတၢၢ် ပကဖးထီၣ်လံာ်စီဆှံတဆၢ, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤတက့ၢ်. မၤယွၤတၢ်ဒီးတၢ်သးခုဟဲဆူအအိၣ်ဒီးတၢ်သးဝံၣ်တက့ၢ်. ဃ့တၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိယွၤဧၢ, ပစံးဘျုးနၤဒိၣ်မး, မုၢ်နၤဒီးတနၤနပုၢ်မ့ၢ်ပှၤပပုၢ်သ့ၣ်နီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ဘျုးဒိၣ်မး, မုၢ်ဆါဒီးတနံၤစ့ၢ်ကီးကစၢ်လဲၤတၢ်ဒီးပှၤပၢၤပၢၤပှၤ, ကစၢ်ဒုးပူၤဖျဲးတၢ်ကီတၢ်ခဲတၢ်ကိၢ်တၢ်ဂီၤကလုာ်ကလုာ်အဃိတၢ်ဘျုးဒိၣ်မး, တုၤလီၤလၢဟါဒီးဆၢကတီၢ်ခဲအံၤစ့ၢ်ကီး ပဝဲသ့ၣ်တံၤသကိးသ့ၣ်တဖၣ် ပဟဲဒီးပာ်ဖှိၣ်ထီၣ်ပသးလၢကစၢ်တၢ်လုၢ်ဟံၣ်အပူၤ, တၢ်ကစီၣ်လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်လၢကသီၣ်ထီၣ်ကမ့ၢ်, ကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤ ကကဲထီၣ်တဂၤ တၢ်ဂံၢ်တၢ်ဘါတၢ်သူၣ်မံသးမုာ်လၢပဝဲသ့ၣ်ကိးဒံနီၢ်ဂၤဒဲးအဂီၢ်, ပမ့ၢ်ဟဲကလီဘၣ်ဆၣ်သနာ်က့ ပက့ၤလီၤပကပှဲၤဒီးယွၤအတၢ်ဆိၣ်ဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ် မ့ၢ်ပတၢ်ဃ့ကညးဒိၣ်အလီၢ်ဂံၢ်တၢ်ခဲလၢာ်လၢကစၢ်စု, ဃုတလၢနဖိခွါယ့ၣ်ၡူးခရံာ်တၢ်အဲၣ်ပၢ်ယွၤဧၢ, အၤမ့ၣ်. အဆိကတၢၢ် ပကနၢ်ဟူဘၣ်တၢ်သးဝံၣ်နီၤ, တၢ်သးဝံၣ်အရူ အမုၢ်ဒၣ် ခဲအံၤ ပသရၣ်မုၣ်နီၢ်ကစၢ် အဝဲကဖးထီၣ်န့ၢ်ဘၣ်လံာ်စီဆှံ ဒီးကဟ့ၣ်န့ၢ်ပှၤတၢ်ကစီၣ်လၢပသရၣ်မုၣ်နီၢ်ဖီကဘိၣ်ဝါန့ၣ်လီၤ. တချုးဒံးလၢပလဲၤဒံးလၢတၢ်ဟ့ၣ်ဂံၢ်ဟ့ၣ်ဘါဘၣ်န့ၣ်နီၤ ပကဂဲၤဆၢထၢၣ်သးဝံၣ်သကိးထါသးဝံၣ်အသီ 344, ထါသးဝံၣ်အသီ 344, ကမၤယဲဒၣ်မၤနဲ. တၢ်ပာ်စီဆှံသးန့ၣ်လိၣ်ဒံးဝဲဧၢ, လၢတၢ်မၤလၢစးမၤလၢအဂီၢ်, အဝဲကိးပှၤကျဲလိာ်ထီၣ်ဝံၤလံ, ကမၤယဲဒၣ်မၤနဲ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ် ကမၤနဲစ့ဧါ. အိၣ်ဒီးကွဲးဒီးလါယကမၤဘၣ်ယဲ, တၢ်ဃုဘၣ်ဟီၣ်ခိၣ်တၢ်စံၣ်ပတြူၢ်, လၢတၢ်ဆီၣ်လီၤသးန့ၣ်ကမၤဒၣ်ယဲ, ကမၤနဲဒၣ်စ့ဧါ. ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ် ကမၤနဲစ့ဧါ. တၢ်မၤအိၣ်ဘၣ်လၢအဒိၣ်အအါလံ, ဘၣ်ဆၣ်ပှၤမၤတၢ်ဖိအိၣ်စ့ဒံး, ပှၤလၢညိကွံာ်သးဒီးဟံးနီၣ်ယဘိ, ကမၤယဲဒၣ်မၤနဲ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ် ကမၤနဲစ့ဧါ. မုၢ်ဟါဒီးကတီၢ်နၣ်ရံၣ်ခဲအံၤ, လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် ပကဖးဒိကနၣ်သကိးလံာ်စီဆှံထဲတတီၤ လၢဖျါဒၣ်ဖဲလံာ်ဝံယဃ့းစက့လးအဆၢဒိၣ် 34 အဆၢဖိ 1, 2, လံာ်ဝံယဃ့းစက့လးအဆၢဒိၣ် 34 အဆၢဖိ 1, 2, ဒီးယွၤကလုၢ်ဘၣ်ယၤဒီးစံးဝဲဒၣ်, ပှၤကညီဖိခွါဧၢ, ကတိၤတၢ်လၢအဝံအကျိာ်, ထီဒါအံၣ်စရ့လးအပှၤကွၢ်သိ, ကတိၤတၢ်လၢအဝံအကျိာ်ဒီးစံးဘၣ်အီၤ, ပှၤကွၢ်သိတဖၣ်ဒၣ်လဲာ် ကစၢ်ယွၤစံးဒ်အံၤ, အံၣ်စရ့လးအပှၤကွၢ်သိလၢအကွၢ်လီၤအသးတဖၣ်န့ၣ် ဘၣ်အဖှီၣ်လီၤ. ပှၤကွၢ်သိကြၢးဒံးအီၤအသိတဖုအစှၤတမ့ၢ်ဘၣ်. ဘၣ်ထွဲဒီးလံာ်စီဆှံတတီၤညါအံၤအဖီခိၣ်န့ၣ် မုၢ်ထါညါအံၤတၢ်ဂ့ၢ်လၢပသးအိၣ်မၤလိန့ၣ်မ့ၢ်ဝဲဒၣ် ခိၣ်နၢ်ခံကလုာ်နီၤ. ပကထံၣ်ဘၣ်လၢတၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် လံာ်စီဆှံပာ်ဖျါထီၣ်လၢအဝဲသ့ၣ်တဖၣ်မ့ၢ်ဝဲဒၣ် ကစၢ်ယွၤအပှၤဃုထၢ, ဒီးအဝဲသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် ကစၢ်ယွၤအပှၤဃုထၢအသိးန့ၣ် လၢအတၢ်အိၣ်မူအတၢ်လဲၤခီဖျိအပူၤန့ၣ် ကစၢ်ယွၤကဲခိၣ်ကဲနၢ်န့ၢ်အီၤ, တကးဒံးဘၣ်ကစၢ်ယွၤဃုထၢထီၣ်န့ၢ်စ့ၢ်ကီးအခိၣ်နၢ်လၢအမ့ၢ်ဝဲဒၣ် စီၤမိၤၡ့ ဒီးစီၤယိၤၡူသ့ၣ်တဖၣ် လၢကပၢဝဲဒၣ်အဝဲသ့ၣ် ကဆှၢဝဲဒၣ်အဝဲသ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် အသူၣ်တမံသးတမံဒံးဝဲဘၣ်အမဲာ်ညါန့ၣ် ပမ့ၢ်ကွၢ်ဒၣ်ဖဲ လံာ် 1 ၡမူၤအ့လးအဆၢဒိၣ် 8 ဖဲန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်ဃ့ဝဲဒၣ်စီၤပၤ လၢစီၤၡမူၤအ့လးအအိၣ် ဒ်သိးကဃုထၢထီၣ်န့ၢ်အီၤစီၤပၤ ဒ်သိးကကဲခိၣ်ကဲနၢ်ဒၣ်အဝဲသ့ၣ်တဖၣ်န့ၣ်လီၤ. ဒီးဒ်အဝဲသ့ၣ်ဃ့ဝဲဒၣ်အသိးန့ၣ် စီၤၡမူၤအ့လးအဝဲနီၢ်ကစၢ်ဒၣ်ဝဲန့ၣ် ဘါထုကဖၣ်တၢ်ဆူကစၢ်ယွၤအအိၣ်, ဒီးတဲဘၣ်ဝဲဒၣ်ကစၢ်ယွၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး လၢခံက့ၤန့ၣ် ကစၢ်ယွၤအဝဲဟ့ၣ်လီၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်တၢ်ဃ့ ဒီးဖဲပကထံၣ်ဘၣ်လၢလံာ် 1 ၡမူၤအ့လးအဆၢဒိၣ် 9 အဆၢဖိ 10 အပူၤန့ၣ် ပာ်ဖျါဒၣ်လၢ ကစၢ်ယွၤန့ၣ် အဝဲမၤလၢမၤပှဲၤဒၣ်ပှၤအံၣ်စရ့လးဖိသ့ၣ်တဖၣ်အံၤအတၢ်ဃ့, ခီဖျိလၢစီၤၡမူၤအ့လးန့ၣ် အဝဲကဘၣ်လဲၤဖှူဝဲဒၣ်စီၤစီလူး ဒ်သိးကကဲထီၣ်ဒၣ်အံၣ်စရ့လးအစီၤပၤအဆိကတၢၢ်တဂၤ, အဝဲကဘၣ်လဲၤဖှူဝဲလၢအသိးန့ၣ်လီၤ. အဃိသတးဒီးတၢ်လၢ ခိၣ်နၢ်လၢအပၢဆှၢပှၤဂီၢ်မုၢ်န့ၣ် ပသ့ၣ်ညါသ့လၢအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢဘၣ်တၢ်ဃုထၢအီၤလၢကစၢ်ယွၤန့ၣ်လီၤ. ဒီးပထံၣ်န့ၢ်ဘၣ်လၢတၢ်လၢခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ဃုထၢအီၤလၢကစၢ်ယွၤဘၣ်ဆၣ်သနာ်က့ အဝဲသ့ၣ်တဖၣ်ခီဖျိလၢအတၢ်ဖံးတၢ်မၤအဖီခိၣ်န့ၣ် အိၣ်ဒီးသကဲးပဝးအါမံၤအါမျိုး တဂၤတမံၤတဂၤတမျိုးအဃိသတးန့ၣ် ဆၢကတီၢ်ဒီးနၣ်ရံၣ်ခဲအံၤန့ၣ် သကိး ခိၣ်နၢ်ခံကလုာ်အသိးန့ၣ် တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် ခိၣ်နၢ်လၢအပၢတၢ်ဒံးတၢ်ဘၣ်ယွၤအသး, ခိၣ်နၢ်လၢအပၢတၢ်ဒံးတၢ်ဘၣ်ယွၤအသး, ဒ်ပတဲတ့ၢ်အသိး ခိၣ်နၢ်လၢ ကစၢ်ယွၤဃုထၢပာ်လီၤန့ၢ်လၢပဂီၢ်န့ၣ် ခီဖျိလၢကစၢ်ယွၤထံၣ်လၢအဂ့ၤအဃိသတးဒီး ဃုထၢန့ၢ်ပှၤလီၤ. ကစၢ်ယွၤန့ၣ်နီတဘျီန့ၣ် အဝဲသ့ၣ်တဖၣ် အဝဲန့ၣ်တဟ့ၣ်ပဝဲသ့ၣ်တဖၣ်လၢတၢ်တဂ့ၤဘၣ်. မ့မ့ၢ်တခီန့ၣ် ထီဘိန့ၣ်ဟ့ၣ်ပှၤလၢတၢ်ဂ့ၤလီၤ. ဒီးတၢ်လၢခိၣ်နၢ်လၢအဂ့ၤတဂၤန့ၣ် မ့ၢ်ဝဲဒၣ်ပှၤတဂၤလၢအဒိကနၣ်ကစၢ်ယွၤအကလုၢ်, မၤတၢ်ဒ်ကစၢ်ယွၤဘၣ်အသး, မၤတၢ်ဒ်ကစၢ်ယွၤတဲအီၤ, ဒီးဒ်န့ၣ်အသိးအိၣ်ဒီးအလုၢ်အလၢ်လၢအဂ့ၤလၢအဘၣ်ဒၣ်ကစၢ်ယွၤအသးန့ၣ်လီၤ. ပမ့ၢ်ကွၢ်လံာ်ယိၤၡူအဆၢဒိၣ် 1 အဆၢဖိ 6 ဒီးတုၤလၢ 8 န့ၣ် ပကထံၣ်ဘၣ်ဝဲဒၣ်လၢ စီၤယိၤၡူ အဝဲန့ၣ် ကစၢ်ယွၤဃုထၢထီၣ်က့ၤအီၤလၢကဘၣ်ကဲခိၣ်ကဲနၢ်လၢ စီၤမိၤၡ့အလီၢ်တဘျီဃီန့ၣ် ကစၢ်ယွၤမၤလိာ်အီၤလၢအဝဲန့ၣ် ကဘၣ်ပာ်ဆူၣ်အသး, ဒီးကဘၣ်လူၤထၢပိာ်ထၢစ့ၢ်ကီးဒၣ်တၢ်သိၣ်တၢ်သီလၢ စီၤမိၤၡ့ပာ်လီၤဃာ် စီၤမိၤၡ့ဟ့ၣ်တ့ၢ်အီၤသ့ၣ်တဖၣ်န့ၣ်လီၤ. ဒ်စီၤယိၤၡူန့ၣ် အဝဲ တၢ်သိၣ်တၢ်သီအိၣ်ဝဲအသိးန့ၣ် အဝဲမၤလၢပှဲၤဝဲဒၣ် ဒီးဒ်န့ၣ်အသိးပထံၣ်စ့ၢ်ကီးလၢအဝဲမ့ၢ်ပှၤတဂၤလၢသန့ၤအသးလၢကစၢ်ယွၤသ့အဃိသတးန့ၣ် အဝဲအတၢ်အိၣ်မူလၢ အတၢ်ဖံးတၢ်မၤအပူၤမ့ၢ်ဂ့ၤ, အတၢ်တီခိၣ်ရိၣ်မဲအပူၤမ့ၢ်ဂ့ၤ, ဒ်န့ၣ်အသိး လၢအတၢ်ဒုးတဘျီဘၣ်တဘျီအပူၤမ့ၢ်ဂ့ၤန့ၣ် အဝဲမ့ၢ်ပှၤတဂၤလၢအမၤနၢၤတၢ် ခီဖျိလၢကစၢ်ယွၤအိၣ်ဒီးအီၤအဃိသတးန့ၣ်လီၤ. လံာ် 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ် စီၤပီလူးအဝဲသိၣ်လိဝဲဒၣ် စီၤတံၤမသ့း လၢကဘၣ်ကဲထီၣ်ဒၣ်တၢ်ဒိအတဲာ် လၢပှၤဂၤအမဲာ်ညါ ခီဖျိလၢတၢ်ဂ့ၢ်ယဲၢ်မံၤစ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်မးသဲအဆၢဒိၣ် 20 အဆၢဖိ 28 န့ၣ် ပကထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဟဲလီၤဝဲဒၣ်ဆူဟီၣ်ခိၣ်ချၢန့ၣ်တမ့ၢ်လၢ ကဟဲအုၣ်က့ၤခီၣ်က့ၤအသးဒၣ်ဝဲဘၣ်. မ့မ့ၢ်တခီန့ၣ် အတၢ်ဟဲလီၤတဘျီညါအံၤန့ၣ် ဟဲလီၤဝဲဒၣ်လၢပဝဲသ့ၣ်တဖၣ်အဂီၢ် ဒ်သိးပကဒိးန့ၢ်က့ၤတၢ်အုၣ်က့ၤခီၣ်က့ၤတၢ်မူအထူအယိာ်, ဒ်န့ၣ်အသိးတမ့ၢ်ထဲလၢပဝဲနၤယၤပိာ်ဖဲသ့ၣ်တဖၣ်အဂီၢ်ဘၣ်. မ့မ့ၢ်တခီန့ၣ်လၢဟီၣ်ခိၣ်တဘ့ၣ်ညါအံၤ အမဲာ်ဖံးခိၣ်ပှၤကိးဂၤဒဲးအဂီၢ် အဝဲအံၤ မ့ၢ်ဝဲဒၣ်အဝဲအတၢ်ဟဲဟ့ၣ်လီၤအသးစ့ၢ်ကီးန့ၣ်လီၤ. ဒ်န့ၣ်အသိးပကထံၣ်ဘၣ်ဖဲ လံာ် 2 ကွဲးနီၣ်တၢ်အဆၢဒိၣ် 29 အဆၢဖိ 32 န့ၣ် ပှၤအိၣ်ဝဲတဂၤလၢအမ့ၢ်ဒၣ်စီၤပၤဃံးစကံယၤလီၤ. ပနၢ်ဟူဘၣ်ထီဘိတလီၢ်လီၢ် အဝဲန့ၣ်မ့ၢ်ပှၤတဂၤ လၢအိၣ်မူလဲၤတၢ်ဒီးကစၢ်ယွၤ ဒီးမၤတၢ်ဒ်တၢ်ဘၣ်ယွၤအသးန့ၣ်လီၤ. ဖဲလၢအဝဲအသးအိၣ် 25 နံၣ်အဆၢကတီၢ်န့ၣ် အဝဲပၢတၢ်ဒီးမၤတၢ်ဒ်တၢ်ဘၣ်ယွၤအသး, ဒီးဖဲန့ၣ်အဝဲတၢ်ဖံးတၢ်မၤသ့ၣ်တဖၣ်န့ၣ် ဒိၣ်ထီၣ်လဲၤထီၣ်ဝဲဒၣ်ဒိၣ်မးန့ၣ်လီၤ. ဒီးခီဖျိလၢ အဝဲန့ၣ်မ့ၢ်ပှၤတဂၤလၢ ပၢတၢ်ဒ်တၢ်ဘၣ်ကစၢ်ယွၤအသး မၤတၢ်ဒ်တၢ်ဘၣ်ကစၢ်ယွၤအသးအဃိသတးန့ၣ် ထီဘိတဘိယူၢ်ဃီန့ၣ် ပထံၣ်လၢကစၢ်ယွၤန့ၣ်ဆိၣ်ဂ့ၤအီၤစ့ၢ်ကီးန့ၣ်လီၤ. ဒီးဘၣ်တဘျီန့ၣ် ဖဲလၢ အၡူၢ်အစီၤပၤလၢမ့ၢ်ဝဲဒၣ် စီၤပၤစၤနဃ့ရံးန့ၣ် အဝဲဟဲကဝီၤဃာ်ဝဲဒၣ် စီၤပၤဃံးစကံယၤထံအကီၢ်, ဒီးဖဲန့ၣ်အဆၢကတီၢ်န့ၣ် စီၤပၤဃံးစကံယၤန့ၣ် မၢဒၣ်အခ့အပှၤသ့ၣ်တဖၣ်န့ၣ် ဘှီဂ့ၤထီၣ်ဒၣ်အဝ့ၢ်ခိၣ်ဒူသ့ၣ်တဖၣ်, ဒီးကတဲာ်ကတီၤဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. မ့မ့ၢ်တခီန့ၣ် အဝဲန့ၣ် ပှၤကဝီၤဃာ်အီၤမ့ၢ်န့ၢ်ဘၣ်ဆၣ်သနာ်က့န့ၣ် တဟ့ၣ်တၢ်အရှုံးလၢတၢ်မူပူၤဘၣ်. ထီဘိတဘိယူၢ်ဃီန့ၣ်မ့ၢ်ပှၤတဂၤလၢသန့ၤအသးလၢယွၤအဃိသတးန့ၣ် လၢခံန့ၣ်မၢဒၣ်အပှၤ အခ့အပှၤသ့ၣ်တဖၣ်န့ၣ် မၤထီၣ်ဒၣ်ဝ့ၢ်ခိၣ်ဒူ ကတဲာ်ကတီၤသုးမုၢ်သံၣ်ဘိသ့ၣ်တဖၣ် ဒီးဟ့ၣ်ဆူၣ်ထီၣ်ဝဲဒၣ် အပှၤသုးမုၢ်သံၣ်ဘိသ့ၣ်တဖၣ်အသးဒီးတဲဝဲဒၣ် ဒုၣ်ဒါလၢအဟဲကဝီၤဃာ်ပှၤသ့ၣ်တဖၣ်အံၤန့ၣ် ဟဲဒၣ်လၢဟီၣ်ခိၣ်အဂံၢ်အဘါလီၤ. ဒုၣ်ဒါလၢအဟဲကဝီၤဃာ်ပှၤသ့ၣ်တဖၣ်အံၤန့ၣ် ဟဲဒၣ်လၢဟီၣ်ခိၣ်အဂံၢ်အဘါလီၤ. မ့မ့ၢ်ပဝဲသ့ၣ်တဖၣ်န့ၣ် ပအိၣ်ဒီးကစၢ်ယွၤအဂံၢ်အဘါလီၤ. မ့မ့ၢ်ပဝဲသ့ၣ်တဖၣ်န့ၣ် ပအိၣ်ဒီးကစၢ်ယွၤအဂံၢ်အဘါလီၤ. အဃိသတးန့ၣ် အဝဲသ့ၣ်န့ၣ် တဟးထီၣ်လၢအထံအကီၢ်ဘၣ်. ဒီးတၢ်စံးဝဲဒၣ်လၢ အၡူၢ်အစီၤပၤန့ၣ် အဝဲကတိၤ မၤပျံၤမၤဖုးဝဲဒၣ် ထံဖိကီၢ်ဖိသ့ၣ်တဖၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တပျံၤတၢ်ဖုးဘၣ်ဖုးတၢ်ဘၣ်. ဝံယၡါယၤဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ် ဒီးဖဲန့ၣ်ကစၢ်ယွၤဆှၢလီၤဒၣ်အကလူး လၢကမၤသံဝဲဒၣ်အၡူၢ်အသုးမုၢ်သံၣ်ဘိဒီးအခိၣ်နၢ်သ့ၣ်တဖၣ်, ဒီးလၢခံန့ၣ် ပထံၣ်က့ၤလၢအဝဲသ့ၣ်တဖၣ်န့ၣ် ပူၤဖျဲးထီၣ်က့ၤဝဲဒၣ်လၢ ဒုၣ်ဒါအစုပူၤန့ၣ်လီၤ. ဒီးဖဲန့ၣ်ဖဲလၢအဝဲသ့ၣ်တဖၣ်ထူၣ်ဖျဲးထီၣ်ဝံၤအဆၢကတီၢ်န့ၣ် တမ့ၢ်ထဲထံဖိကီၢ်ဖိသ့ၣ်တဖၣ်ဘၣ်, မ့မ့ၢ်တခီတၢ်ခွဲးပာ်ဖျါထီၣ်ဒၣ်လၢ ထံဖိကီၢ်ဖိဒီးစီၤပၤန့ၣ် မၤဝဲဒၣ်တၢ်လုၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲအံၤပသ့ၣ်ညါလၢမ့ၢ်ပှၤတဂၤလၢပၢတၢ်ဒံးတၢ်ဘၣ်ယွၤအသး ပျဲကစၢ်ယွၤလဲၤတၢ်လၢအမဲာ်ညါအဃိသတးန့ၣ် အတၢ်အိၣ်မူန့ၣ် ပှဲၤစ့ၢ်ကီးဒီးတၢ်ဘီၣ်တၢ်ညီန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် ခိၣ်နၢ်လၢအပၢတၢ်ဒံးတၢ်ဘၣ်အသး, ဒ်န့ၣ်အသိးပမ့ၢ်တဲလၢခိၣ်နၢ်လၢအတပၢတၢ်ဒံးတၢ်ဘၣ်ယွၤအသးသ့စ့ၢ်ကီးန့ၣ်လီၤ. ဒ်ပတဲတ့ၢ်လံအသိးလီၤ, ခိၣ်နၢ်န့ၣ်ဘၣ်တၢ်ဃုထၢထီၣ်န့ၢ်ပှၤလၢကစၢ်ယွၤ ဒီးကစၢ်ယွၤန့ၣ်ထံၣ်ဝဲလၢလိၣ်ဝဲကြၢးဝဲ, ဒီးကြၢးဝဲဒီးပှၤအဃိသတးဒီးဟ့ၣ်လီၤပှၤလီၤ. ဘၣ်ဆၣ်သနာ်က့န့ၣ် ခိၣ်နၢ်အိၣ်ဒံးဝဲဒၣ်တနီၤ, ခီဖျိလၢကစၢ်ယွၤဃုထၢပာ်လီၤဝံၤန့ၣ် အဝဲသ့ၣ်တဖၣ်န့ၣ် ခီဖျိလၢတၢ်စိတၢ်ကမီၤသ့ၣ်တဖၣ်အဃိ, ဒီးဒ်န့ၣ်အသိးခီဖျိလၢတၢ်လီၢ်တၢ်လၤတၢ်ထူးတၢ်တီၤသ့ၣ်တဖၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် တဒိကနၣ်လၢကစၢ်ယွၤအကလုၢ်ဘၣ်ဒီးဆီတလဲကွံာ်ဝဲဒၣ်အတၢ်အိၣ်မူအိၣ်ဝဲဒၣ်အါမးန့ၣ်လီၤ. ပကထံၣ်ဘၣ်ဒၣ်ခိၣ်နၢ်ဒ်သိးအံၤသ့ၣ်တဖၣ်န့ၣ် တမ့ၢ်ခိၣ်နၢ်လၢအဘၣ်ကစၢ်ယွၤအသးဘၣ်. ဒ်န့ၣ်အသိးအတၢ်အိၣ်မူအတၢ်ဒိၣ်ထီၣ်ထီထီၣ်စ့ၢ်ကီးတအိၣ်ဝဲဘၣ်. ပထံၣ်ဘၣ်အါဂၤလၢခိၣ်နၢ်လၢဖဲလၢ အဝဲသ့ၣ်တဖၣ်ကစၢ်ယွၤဃုထၢထီၣ်အီၤဝံၤ, ဒီးအိၣ်မူဖဲသးမၤဖဲသးသ့ၣ်တဖၣ်န့ၣ် အါဒၣ်တၢ်တက့ၢ်လၢမ့ၢ်ပှၤသ့ၣ်တဖၣ်လၢအတၢ်အိၣ်မူန့ၣ် တုၤဝဲဒၣ်ဆူတၢ်ဟးဂူာ်ဟးဂီၤအိၣ်ဝဲဒၣ်န့ၣ်လီၤ. ဖဲလံာ်ဝံယၡါယၤအဆၢဒိၣ် 3 အဆၢဖိ 12 ဒီးတုၤလၢ 14 န့ၣ် ပကထံၣ်ဘၣ်ဒၣ်ဝံယၡါယၤအဝဲတဲဝဲဒၣ်တၢ်ကစီၣ်ဆူပှၤအံၣ်စရ့လးအသူၣ်က့သးပှၢ်ဒီးခိၣ်နၢ်သ့ၣ်တဖၣ် လၢအဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢ အဆှၢကမၣ်ဝဲဒၣ် ပှၤဂီၢ်မုၢ် ဒီးမ့ၢ်ပှၤသ့ၣ်တဖၣ်လၢ ဂုာ်ဆူၣ်ဖျိဆူၣ်တၢ် ဒီးဃုဒၣ်ထဲလၢအဘျုးဒၣ်ဝဲ ဒ်န့ၣ်အသိး ပၢတၢ်လၢတၢ်လ့ၣ်အီၣ်လီအီၣ်ဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်အၢတၢ်သီ ဒီးဒ်န့ၣ်အသိးမ့ၢ်စ့ၢ်ကီးတၢ်သးဘၣ်အၢလၢကစၢ်ယွၤအမဲာ်ညါန့ၣ်လီၤ. တဲအတဘျီန့ၣ်ဒီး စီၤပၤအိၣ်ဝဲဒၣ်တဂၤ, တၢ်လၢစီၤပၤတဂၤအံၤန့ၣ် တဲမ့ၢ်ပှၤတဂၤလၢအသူၣ်အၢသးသီဒိၣ်မး, ဒီးဒ်န့ၣ်အသိး နမၤတၢ်လၢအမဲာ်ညါန့ၣ် တၢ်တဘၣ်သးနီတမံၤဘၣ်, အိၣ်လီၤထဲအနီၢ်ကစၢ်ဒၣ်ဝဲအတၢ်ဂ့ၤလီၤ. ဒီးတနံၤဘၣ်တနံၤန့ၣ် အဝဲန့ၣ်ဃ့ပသ့ၣ်လီၤတၢ်ခိတၢ်သွဲသ့ၣ်တဖၣ်, ဒီးဒ်န့ၣ်အသိး တနံၤဘၣ်တနံၤန့ၣ် မၢဒၣ်ထံဖိကီၢ်ဖိသ့ၣ်တဖၣ်န့ၣ် လဲၤမၤတၢ်လၢတၢ်ကိၢ်ကျါ ကဘၣ်လဲၤမၤကျဲမုၢ် ကဘၣ်မၤဂ့ၤထီၣ်တၢ်တခါတခါတခါကိးမုၢ်နံၤဒဲးလီၤ. ဒီးဖဲန့ၣ်အဆၢကတီၢ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် သူၣ်တအိၣ်သးတအိၣ်လၢၤဘၣ်, သူၣ်ဒိၣ်သးဖျိးအီၤဒိၣ်မး ဒီးဘၣ်မုၢ်တနံၤန့ၣ် တဲဒၣ်အပှၤဖိသ့ၣ်တဖၣ်န့ၣ် အထံဖိကီၢ်ဖိသ့ၣ်တဖၣ်န့ၣ် အတၢ်ပူထီၣ်လီထီၣ်က့ၤအီၤ, ဒီးခီဖျိလၢတၢ်ပူထီၣ်လီထီၣ် ပူထီၣ်လီထီၣ်ဝဲအဃိသတးန့ၣ် အိၣ်က့ၤလၢထံကီၢ်တဘူၣ်ဘၣ်ဒီးဘၣ်ဟးအိၣ်လၢပှၢ်ပူၤလီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤန့ၣ်သ့ၣ်ညါလၢပှၤသ့ၣ်တဖၣ်အံၤန့ၣ်ဒီး ပူထီၣ်အီၤအဃိသတးလၢန့ၣ် မၢဝဲဒၣ် အခ့အပှၤသ့ၣ်တဖၣ်န့ၣ် ဟးလူၤမၤသံဒၣ်ပှၤသ့ၣ်တဖၣ်အံၤ, ဒီးမၢဒၣ်ခ့အပှၤလူၤမၤသံပှၤသ့ၣ်တဖၣ်အံၤဒီး အဘၣ်လဲၤမၤသံဝဲလီၤ. ဒီးဖဲန့ၣ်န့ၣ် စီၤပၤန့ၣ်ပှၤပျံၤအီၤဒိၣ်မးလီၤ. ဒီးလၢခံက့ၤထီၣ်ဒၣ်လၢစီၤပၤန့ၣ် မၤတကဲဖးဒိၣ်ညါ, ဘၣ်ဆၣ်သနာ်က့န့ၣ် တၢ်စံးဝဲဒၣ်လၢ အကပၤန့ၣ် အထံဖိကီၢ်ဖိတအိၣ်နီတဂၤဘၣ်. ဒီးလၢခံက့ၤန့ၣ် အဝဲဆါဒီးသတူၢ်ကလာ်ဒီးသံဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် လၢထံကီၢ်ပူၤန့ၣ် အါဒၣ်တၢ်တက့ၢ်လၢပှၤခိၣ်ပခိၣ်ပနၢ်မ့ၢ်သံန့ၣ် ဘၣ်တၢ်သးအုး, ဒ်န့ၣ်အသိး ပှၤလဲၤသူၣ်အုးသးအုးစဲးလီၤ. ဘၣ်ဆၣ်သနာ်က့န့ၣ် တၢ်စံးဝဲဒၣ်လၢစီၤပၤတဂၤအံၤသံန့ၣ် ထံဖိကီၢ်ဖိမတၤမးတလဲၤမၤဘူၣ်အီၤဘၣ်, အိၣ်ဒၣ်ကစၢ်ဟံၣ်ဖိဃီဖိလီၤ. အဃိသတး ပမ့ၢ်ကွၢ်က့ၤတၢ်ဒိတခါအံၤန့ၣ် မ့မ့ၢ်တၢ်ဒိဘၣ်ဆၣ်သနာ်က့န့ၣ်နီၤ ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး, ပအိၣ်မူလၢဟီၣ်ခိၣ် တဘျီတခီၣ်လၢပတၢ်တီခိၣ်ရိၣ်မဲ ပတၢ်ကဲခိၣ်ကဲနၢ်အပူၤလီၤ. ဖဲလၢပတဲဒ်အံၤအဆၢကတီၢ်န့ၣ် ပှၤတနီၤနီၤဒုး ကထံၣ်စိဃာ်လံဝဲဒၣ်လၢပအိၣ်ပတၢ်ဆၢကတီၢ် ပတၢ်အိၣ်သး ပထံပကီၢ်ခဲအံၤတၢ်အိၣ်သးလီၤ. ပခိၣ်ပနၢ်လၢအပၢပှၤလီၤ. အဝဲစ့ၢ်ကီးမ့ၢ်ကစၢ်ယွၤအစုတၢ်ဘၣ်တ့ ဒ်န့ၣ်အသိးမ့ၢ်စ့ၢ်ကီးပှၤတဂၤလၢကစၢ်ယွၤဃုထၢအီၤလီၤ. ဘၣ်ဆၣ်သနာ်က့ဒ်ပတၢ်ဂ့ၢ်တဲအသိးလီၤနီၤ, ခီဖျိလၢတၢ်ထူးတၢ်တီၤတၢ်လီၢ်တၢ်လၤသ့ၣ်တဖၣ်န့ၣ် ဖၢဘၢကွံာ်ဝဲဒၣ်အမဲာ်အဃိသတးန့ၣ်နီၤ တသ့ၣ်ညါလၢကစၢ်ယွၤကတဲတၢ်ဒီးဘၣ်, ကဘၣ်မၤဝဲဒ်လဲၣ်ဒ်လဲၣ်န့ၣ် ကစၢ်ယွၤမ့ၢ်ဟ့ၣ်ကူၣ်သ့နဲၣ်ကျဲနာ်က့န့ၣ် တမ့ၢ်လၢအနၢ်ဟူလၢၤဘၣ်. မ့ၢ်တခီန့ၣ် အနၢ်အပူၤမ့ၢ်ဂ့ၤ, အမဲာ်ချံတၢ်ထံၣ်မ့ၢ်ဂ့ၤ အိၣ်ဒၣ်တၢ်ထူးတၢ်တီၤတၢ်လီၢ်တၢ်လၤသ့ၣ်တဖၣ်အံၤအဃိသတးန့ၣ် အတၢ်အိၣ်မူအံၤန့ၣ်နီၤ ပဆၢတဲာ်အီၤမ့ၢ်တသ့ဘၣ်ဆၣ်သနာ်က့ မုၢ်တနံၤန့ၣ်နီၤ ပသ့ၣ်ညါလၢကစၢ်ယွၤန့ၣ် ကစံၣ်ညီၣ်အီၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဖဲလံာ်ခံကွဲးနီၣ်တၢ်အဆၢဒိၣ် 26 အဆၢဖိ 1 ဖဲန့ၣ် ပကထံၣ်ဘၣ်ဝဲဒၣ်လၢ စီၤပၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ်စီၤပၤအူစံယၤန့ၣ်လီၤ. တၢ်စံးဝဲဒၣ်လၢစီၤပၤအူစံယၤန့ၣ် အဝဲကဲစီၤပၤလၢအပၢ်လီၢ်ခါန့ၣ်နီၤ မ့ၢ်ဒၣ်အသးဖဲလၢအိၣ် 16 နံၣ်အဆၢကတီၢ်န့ၣ်လီၤ. ဒ်န့ၣ်အသိး အဝဲစ့ၢ်ကီးမ့ၢ်စ့ၢ်ကီးပှၤတဂၤလၢ မၤတၢ်ဒ်တၢ်ဘၣ်ကစၢ်ယွၤအသး, ဒီးအဝဲမၤစ့ၢ်ကီးကစၢ်ယွၤအတၢ်လၢတၢ်သူၣ်တီသးရၤအပူၤလီၤ. ဒီးကစၢ်ယွၤန့ၣ်ဆိၣ်ဂ့ၤအီၤ တဘျီဘၣ်တဘျီဖဲလၢ အဝဲမ့ၢ်လဲၤဒုးတၢ်န့ၣ်နီၤ မၤနၢၤတၢ်, ဒီးတၢ်စံးဝဲဒၣ်လၢအဝဲ ဝ့ၢ်လၢမၤနၢၤဝဲဒၣ်သ့ၣ်တဖၣ်န့ၣ် ဘှီဂ့ၤထီၣ်က့ၤဝဲ, ဒီးဒ်န့ၣ်အသိးတကးဒံးဘၣ် လံာ်စီဆှံပာ်ဖျါစ့ၢ်ကီးလၢအဝဲန့ၣ်နီၤ မၤဂၢၢ်မၤကျၢၤထီၣ်စ့ၢ်ကီးဒၣ်ဝ့ၢ်ယရူၤၡလ့ၣ်အတိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဒ်ပတဲတ့ၢ်အသိးလီၤ. အဝဲနီၢ်ကစၢ်ယွၤတဘျီခါမ့ၢ်ပှၤတဂၤလၢ ဘီၣ်ထီၣ်ညီထီၣ်ဆူၣ်ထီၣ်ဒၣ်လၢ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ဘၣ်အီၤအါတလၢကွံာ်အခဲ ဒီးဖဲန့ၣ် ကဘၣ်ဂံၢ်ထီၣ်ကစၢ်ယွၤအဘျုးအဖှိၣ်န့ၣ် တဂံၢ်ထီၣ်ဝဲအမဲာ်ညါန့ၣ် အဝဲန့ၣ်ခီဖျိလၢအိၣ်ဒီးတၢ်ဂံၢ်တၢ်ဘါ အိၣ်ဒီးတၢ်ထူးတၢ်တီၤအါလံအဃိသတးန့ၣ် လၢတၢ်ပာ်ကဖၢလၢသးတၢ်ပာ်ထီၣ်ထီသးအပူၤန့ၣ် အဝဲအံၤအတၢ်ဆှၢအီၤဆူတၢ်ဟးဂီၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ် တပာ်ကဲလၢကစၢ်ယွၤအတၢ်မၤလိာ်အီၤသ့ၣ်တဖၣ်လၢၤဘၣ်. မ့မ့ၢ်တခီန့ၣ် အဝဲထီဒါက့ၤဒၣ်ကစၢ်ယွၤအတၢ်မၤလိာ် တၢ်လၢအဝဲနီၢ်ကစၢ်ဒၣ်ဝဲန့ၣ် တန့ၢ်လုၢ်ထီၣ်ပာ်ထီၣ်ဘၣ်တၢ်ဘၣ်. မ့မ့ၢ်တခီပှၤလၢအလုၢ်ထီၣ်ပာ်ထီၣ်တၢ်သ့န့ၣ်မ့ၢ်ဒၣ်ထဲပှၤလုၢ်တၢ်အဒိၣ်သ့ၣ်တဖၣ်လီၤ. အဝဲန့ၣ်န့ၣ် စီၤပၤအူစံယၤန့ၣ် အဝဲသ့ၣ်ညါဝဲကစီဒီဘၣ်ဆၣ်သနာ်က့န့ၣ် ခီဖျိလၢတဒိကနၣ်ဝဲဘၣ် မၤတၢ်ဒ်တၢ်ဘၣ်အသးအဃိသတးန့ၣ် ပှၤအါဂၤ န့ၣ်သိးပှၤလုၢ်တၢ်အဒိၣ်အါဂၤတြီအီၤ ဘၣ်ဆၣ်တန့ၢ်ဘၣ်. လၢခံက့ၤဒီးခီဖျိအဝဲတၢ်သူၣ်ဒိၣ်သးဖျိး ဒီးမၤကမၣ်တၢ်အဃိသတးန့ၣ် တၢ်ဆါအၢလီၤပျံၤလီၤဖုးန့ၣ်ဟဲဘၣ်အီၤလီၤ. ဒီးလၢခံန့ၣ် အဝဲအိၣ်က့ၤဝဲတသ့လၢၤဘၣ်ဒီးကဘၣ်ဟးထီၣ်လၢတၢ်ချၢ လၢသဝီချၢဒီးအသးသမူန့ၣ် ဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. ပကထံၣ်ဘၣ်အဝဲတၢ်အိၣ်မူ တဘျီခါမ့ၢ်ပှၤတဂၤလၢအိၣ်မူဒံးတၢ်ဘၣ်ကစၢ်ယွၤအသး မၤဒံးတၢ်ဘၣ်ကစၢ်ယွၤအသးလီၤ. ဘၣ်ဆၣ်သနာ်က့ ခီဖျိလၢတၢ်အိၣ်မူတၢ်လၢတၢ်ပှဲၤအဆၢကတီၢ်န့ၣ် သးပ့ၤနီၣ်ကွံာ်ကစၢ်ယွၤ, သးပ့ၤနီၣ်ကွံာ်ကစၢ်ယွၤအတၢ်မၤလိာ်သ့ၣ်တဖၣ်, ဒီးမၤဒံးတၢ်ဘၣ်အသးအဃိသတးန့ၣ် အတၢ်အိၣ်မူဘၣ်တုၤဝဲဒၣ်လၢ တၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. အဃိသတးဒီးတၢ်ကတိၤလၢခံန့ၣ်ပအဲၣ်ဒိးတဲလီၤ. တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီးပခိၣ်ပနၢ်လၢကပၢပှၤ ပခိၣ်ပနၢ်လၢကပၢပှၤလၢ ပကီၢ်တဘ့ၣ်ညါအံၤအပူၤလၢနီၢ်ခိနံၣ်အိၣ်အသိး, လၢဟီၣ်ခိၣ်ဒီတဘ့ၣ်ညါအပူၤ နီၢ်သးပှၢ်လၢအပၢပှၤန့ၣ် ပခိၣ်ပနၢ်န့ၣ်ကဘၣ်မ့ၢ်ဒၣ်ယွၤတဂၤန့ၣ်လီၤ. ဒ်န့ၣ်အသိးပဝဲလၢ ပစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်ကွၢ် လံာ်စီဆှံအလီၢ်လံၤတကတြူၢ်အပူၤန့ၣ် ပာ်ဖျါန့ၢ်ပှၤလၢအကဲကုၢ်ကဲနၢ်န့ၣ်မ့ၢ်ဝဲဒၣ်စီၤပၤ, ဝံ, စံၣ်ညီၣ်ကွီၢ် ဒီးပှၤလုၢ်တၢ်အဒိၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢလံာ်စီဆှံအသီတကတြူၢ်ပူၤန့ၣ် ခီဖျိလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် မၤလၢထီၣ်ပှဲၤထီၣ်ဒၣ်တၢ်ခဲလၢာ်, ဒီးဒ်န့ၣ်အသိးယၣ်ဘျးသဒၢန့ၣ် သ့ၣ်ဖးအသးအဃိသတးန့ၣ် တၢ်ဒူၣ်တၢ်ဆၢတအိၣ်လၢၤဘၣ်. ပဝဲပှၤစူၢ်က့ၤနာ်က့ၤအကိးဂၤဒဲးန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် ပကဲထီၣ်ဝဲဒၣ်ခိၣ်နၢ်လၢယွၤအဂီၢ်, ဒီးပကဘၣ်ကဲထီၣ်စ့ၢ်ကီးခိၣ်နၢ်လၢအဒိကနၣ်ကစၢ်ယွၤအကလုၢ်, ဒီးမၤဒံးတၢ်ဘၣ်ကစၢ်ယွၤအသးန့ၣ်လီၤ. ပမ့ၢ်ကဲထီၣ်ခိၣ်နၢ်လၢအတဒိကနၣ်ကစၢ်ယွၤအကလုၢ်ဒီးအိၣ်မူဒံးတၢ်ဘၣ်ပသးန့ၣ် မုၢ်တနံၤန့ၣ် ပတၢ်အိၣ်မူန့ၣ်သပှၢ်ကတၢၢ်န့ၣ် ကတုၤဝဲဒၣ်လၢတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီးမ်ပကမ့ၢ်သကိးပှၤသ့ၣ်တဖၣ် လၢကဲထီၣ်ခိၣ်နၢ်လၢခရံာ်အဂီၢ်အဂ့ၤကတၢၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်သရၣ်မုၣ်ဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပဖိမုၣ်ဂ့ၤကလုာ်မုၢ်အခါအိၣ်ဃုာ်ဒီးတၢ်ထၢဖှိၣ်. ပကလုၢ်ထီၣ်စိဒိၣ်မးပူၤ, ပၢ်သးဘိယွၤဧၢ, လၢတၢ်ခဲလၢာ်အပူၤ ပစံးဘျုးနၤဒိၣ်မးန့ၣ်လီၤ. ပတၢ်အိၣ်မူပူၤ နအဲၣ်ပှၤ, နဆိၣ်ဂ့ၤပှၤ, နဒုးကူဒုးသိးပှၤ, နလုၢ်အီၣ်လုၢ်အီပှၤ, အါမံၤလၢအကျါန့ၣ်စ့ၢ်ကီး ပှၤကျိၣ်စ့သ့ၣ်တဖၣ်လၢပကသူအီၤလၢပတၢ်အိၣ်မူအတၢ်လဲၤခါဆူညါအဂီၢ်န့ၣ်လီၤ. ကျိၣ်စ့သ့ၣ်တဖၣ်အံၤ နဟ့ၣ်ပှၤဒီးဆၢကတီၢ်လၢပတၢ်ဟဲဘူၣ်ထီၣ်ဘါထီၣ်နၤခဲအံၤစ့ၢ်ကီး, ပဟဲစိာ်စ့ၢ်ကီးပတၢ်မၤဘူၣ်ဖိ 10 တက့ၢ်စ့ၢ်ကီးန့ၣ်လီၤ. ပတၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျဲအဘိလီၤ. ကစၢ်သးဘိယွၤကသ့ဝဲဒီးမၤကဆှီဘၣ်က့ၤအီၤ, သူဘၣ်က့ၤအီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်ခါဆူညါ, ဆိၣ်ဂ့ၤဘၣ်ဒ့စံဖိလၢဟ့ၣ်တၢ်န့ၣ်မ့ၢ်ဂ့ၤ တန့ၢ်မ့ၢ်ဂ့ၤ, ခါဆူညါက့ၤလီၤ နီၢ်ခိနီၢ်သးလၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤတၢ်ဟ့ၣ် ဆိၣ်ဂ့ၤပှၤကိးဒံနီၢ်ဂၤဒဲး, လၢခရံာ်မံၤအဃိပဃ့နၤဒီးပလုၢ်ထီၣ်ပတၢ်မၤဘူၣ်ဆူနအိၣ်လီၤပၢ်လၢမူခိၣ်ဧၢ, အၤမ့ၣ်. ကစၢ်, ယွၤဟ့ၣ်ဖိခွဲးယာ်ဒ်ပတသူကမၣ် ထဲဒၣ်လၢတၢ်ဘၣ်ပသး, ခွဲးယာ်ဟ့ၣ်ထီၣ်တၢ်ကပီၤ, ခွဲးယာ်ကမ့ၢ်လၢယွၤအဂီၢ်, သူခွဲးယာ်ဒ်တၢ်ဘၣ်ယွၤအသး. ပဝဲသ့ၣ်ကိးဂၤ ပအိၣ်ဒီးခွဲးယာ် လၢပတၢ်အိၣ်မူ, တၢ်အိၣ်မူအတၢ်ဃၣ်ကွံဒီးမၤနၢၤ, သန့ၤထီၣ်သးလၢနကစၢ်, ယွၤဟ့ၣ်ပှၤခွဲးယာ်ဒ်ပတသူကမၣ် ထဲဒၣ်လၢတၢ်ဘၣ်ပသး, ခွဲးယာ်ဟ့ၣ်ထီၣ်တၢ်ကပီၤ, ခွဲးယာ်ကမ့ၢ်လၢယွၤအဂီၢ်, သူခွဲးယာ်ဒ်တၢ်ဘၣ်ယွၤအသး, ယွၤခွဲးယာ်သူကမၣ် ထဲဒၣ်လၢတၢ်ဘၣ်ပသး, တၢ်ကပီၤ, ခွဲးယာ်ကမ့ၢ်လၢယွၤအဂီၢ်, သူခွဲးယာ်ဒ်တၢ်ဘၣ်ယွၤအသး, သူခွဲးယာ်ဒ်တၢ်ဘၣ်ယွၤအသး. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဒီးတဘျီဃီတၢ်ထုကဖၣ်အဂ့ၢ်. ပစံးဘျုးကစၢ်ယွၤဒိၣ်မး လၢတၢ်ခဲလၢာ်အဖီခိၣ်, ပသးခုလၢပအိၣ်ဒီးဒူၣ်ဖိထၢဖိတဒူၣ်ဘၣ်တဒူၣ် လီၤဆီဒၣ်တၢ်ထါညါအံၤ, ပထံၣ်ဘၣ်ဝဲဒၣ်သရၣ်မုၣ်ဖီကဘိၣ်, ဒီးပဒီပုၢ်ဝဲၢ်မုၣ်မၤမလၢာ်, ဒီးဒူၣ်ဖိထၢဖိ ဒီးမၤပူၣ်ဒီးဒူၣ်ဖိထၢဖိသ့ၣ်တဖၣ်လၢထါညါအံၤ မၤသကိးတၢ်ဒီးဖိဆံးသ့ၣ်တဖၣ်အဃိ, ပစံးဘျုးကစၢ်ယွၤလၢပသီ 40 တၢ်ဘူၣ်တၢ်ဘါလီၤဆီဒၣ်တၢ်ထါညါ 29 ဟါတဟါ, ပအိၣ်ဒီးကစၢ်အကလုၢ်ကထါလၢခိၣ်နၢ် အဃိပသးခုစ့ၢ်ကီးန့ၣ်လီၤ. ဒီးခဲမုၢ်ဆ့ၣ်တဟါဒ်မ့ၢ်ဝဲဒၣ်တၢ်မၤလိဝဲဒၣ်ကစၢ်ယွၤအကလုၢ်ကထါ ဒီးမ့ၢ်စ့ၢ်ကီးလံတၢ်တၢ်ဘူၣ်တၢ်ဘါအဃိန့ၣ်, ပကအိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိ ပကွဲမုာ်ဘၣ်ယွၤပှၤမုၣ်ကိးဂၤဒဲး လၢပကပာ်သူၣ်ပာ်သး ဒီးပကအုၣ်ကျဲးစၢးလၢ သီ 40 တၢ်အိၣ်ကတဲာ်ကတီၤသးလၢ မ့ၢ်ဒၣ်တၢ်ကွၢ်လိပကစၢ်ခရံာ်အတၢ်အိၣ်မူ လၢတၢ်ကတဲာ်ကတီၤသးလၢ အန့ၣ် Easter Sunday အဂီၢ်န့ၣ်လီၤ. ဒီးခဲတနွံဒ်န့ၣ် ကပိာ်ဃံးထီၣ်န့ၢ်ပှၤတစဲး, အဂ့ၢ်ဒ်လဲၣ် ပဘါထုကဖၣ်တ့ၢ် လၢမ့ၢ်တုၤဝဲဒၣ်လၢ Easter Sunday န့ၣ် ပအိၣ်ဒီး cantata န့ၣ်လီၤ. အဃိန့ၣ် ပကဝံသးစူၤမၤတၢ်မၤဒၣ်ပသး, ပကဘၣ်ကၠီဝဲဒၣ်တၢ်သးဝံၣ်ကိးတ့ၢ်ခံနွံ, အဃိန့ၣ် တၢ်ဘူၣ်တၢ်ဘါမ့ၢ်ခဲတနွံန့ၣ် ပှၤလၢအမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး လၢပာ်လီၤသးလၢအဂီၢ်ခရံာ်ကဆၢထၢၣ်သမူထီၣ်က့ၤကိးဂၤဒဲး ပကမၤတၢ်မၤဒၣ်ပသး, ဒီးပကမၤလၤကပီၤကစၢ်ယွၤ, တနံၤညါအံၤ Christmas, တနံၤညါအံၤ Easter cantata န့ၣ် ကမ့ၢ်ဝဲဒၣ်ဖဲ 31 သီ, အဃိန့ၣ် ပကွဲမုာ်ဘၣ်ပှၤကိးဂၤဒဲး ဒ်ပဘါထုကဖၣ်တ့ၢ်လံအသိး ပက try ပကကျဲးစၢးသကိး ဒီးယနာ်သပှၢ်ကတၢၢ် ပတၢ်မ့ၢ်တန့ၢ်ပသ့ဒၣ် cantata ဖးဒိၣ်ကံတခါဘၣ်ဆၣ် အစှၤကတၢၢ် mini cantata တၢ်သးဝံၣ်ဃီပယူၢ်လၢအီၤဒ်ယဆိကမိၣ် ပဝဲသ့ၣ်တဖၣ် ပမၤအီၤကသ့ဝဲဒၣ်ဒီး ပကမၤလၤကပီၤကစၢ်ယွၤစ့ၢ်ကီးန့ၣ်လီၤ. မ့ၢ်တၢ်ကွဲမုာ် ခဲတနွံပကစးထီၣ် စးထီၣ်လၢအိၣ်ဘှံးနံၤ အိၣ်ဘှံးအါဒီးဟါခီန့ၣ် ပကစးထီၣ် ကၠီတၢ်သးဝံၣ်တယုၢ်ဘၣ်တယုၢ်, ပသးခုဒိၣ်မးလၢပတံၤထဲမီၢ် အဝဲကွဲးဆၢဘၣ်တၢ်သးဝံၣ်တယုၢ်, သရၣ်စၢ်စံကွဲးဆၢတယုၢ်, ကန့ၣ်အယၤဒုး ကန့ၣ်အဂၤတဖၣ်ဒ်မ့ၢ်ဒၣ်ကစၢ်ယွၤဟ့ၣ်လီၤယၤ လၢပဝဲသ့ၣ်တဖၣ်ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလီၤ. အဃိန့ၣ် ပဝဲသ့ၣ်တဖၣ် မ့ၢ်တၢ်ကွဲမုာ်ဆိလၢခဲတနွံဒုး ပကဘၣ် struggle ပကဘၣ်ထဲးဂံၢ်ထဲးဘါအါထီၣ်ဝဲဒၣ်စ့ၢ်ကီး လၢတၢ်ကၠီတၢ်သးဝံၣ်လၢပကမၤလၤကပီၤကစၢ်ယွၤလၢ cantata အဂီၢ်န့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ် ပစံးဘျုးက့ၤကစၢ်ယွၤ လၢပသရၣ်ဘျံးလီၤလး ဒီးပဒ့မုၣ် သရၣ်ဘုၣ် လၢမ့ၢ်ဝဲဒၣ် အဝဲ အဖိမုၣ်အမံၤဝဲဒၣ်လၢမ့ၢ်ဒၣ် အဲၣ်တံသးမူ အဝဲဒၣ်တနံၤအံၤဒ့တဲာ် စံးဘျုးကစၢ်ယွၤဒိၣ်မး လၢမ့ၢ်ဝဲဒၣ် ပသရၣ်မုၣ်ဝ့စၢ် တၢ်ကိးသရၣ်မုၣ်ဝ့စၢ် ဘၣ်ဆ့စၢ်ဖးဒိၣ် သရၣ်မုၣ်ဝ့စၢ်အဖိမုၣ်ဖိ အဝဲဒၣ် အဒ့တဲာ်ဝဲဒၣ်ဂ့ၤဘၣ်ဘၣ်အဃိ စံးဘျုးကစၢ်ယွၤန့ၣ်လီၤ. ပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ် အခ့အဖိဆံးသ့ၣ်တဖၣ် ဘၣ်ဆူးဘၣ်ဆါအါမး ပတံၤသကိးမုၣ်လ့လ့ အဖိမုၣ်စ့ၢ်ကီးအိၣ်တဆူၣ်ဘၣ် ဒ်န့ၣ်အသိး ပထံၣ်ဘၣ်လၢဖိဆံးသ့ၣ်တဖၣ်တဘျုးဂၤအိၣ်တဆူၣ်တချ့ဘၣ်အဃိ ပသ့ၣ်နီၣ်ဘါထုကဖၣ်လၢဖိဆံးသ့ၣ်တဖၣ်အဂီၢ် ဒီးတၢ်ခိၣ်ခါတၢ်မၤလိအဆၢကတီၢ်အဃိသတးန့ၣ် အဝဲသ့ၣ်တဖၣ်ကအိၣ်ဆူၣ်ချ့ ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်လၢအသိၣ်လိတၢ်ကိးဂၤဒဲး ဒီးပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ်စ့ၢ်ကီး လၢပခူၣ်ထံပူၤတပူၤတုၤက့ၤထံတထီၣ်ဒံးဘၣ် 100 ဒ်ပလဲၤလံ ဒ်လဲၣ်ဒ်လဲၣ်ဂ့ၤ ပနာ်သပှၢ်ကတၢၢ်လၢ ပစးထီၣ်တ့ၢ်လံဒီးကစၢ်ယွၤအဃိတၢ်ခဲလၢာ် ယွၤအလၤကပီၤကအိၣ်ဖျါထီၣ် ဒီးပဒီပုၢ်ဝဲၢ်သ့ၣ်တဖၣ် ပနၢ်ဟူဘၣ်လီၤ တၢ်ဒုးတၢ်ယၤ ဒီးတၢ်သုးလီၢ်သုးကျဲသ့ၣ်တဖၣ်ဒ်တစှၤလီၤဘၣ်. ပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ် ဘၣ်သုးလီၢ်သုးကျဲ အါထီၣ်ဝဲဒၣ် တနီၤနီၤခံဘျီ တနီၤနီၤသၢဘျီတကးဘၣ်အဃိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပအိၣ်ဒီးပတံၤဒီအမိၢ် လၢအမ့ၢ်ဒၣ်ဖံဖံစ့လိာ် အဝဲဘါသကိးတၢ်ဒီးပှၤကိးမုၢ်လီၤ ပတထံၣ်အီၤအိၣ်တသီခံသီလံ ဒီးပဂုၢ်တသီခံသီန့ၣ် အဝဲဒၣ်အိၣ်တဆူၣ်ဘၣ်အဃိ ပသ့ၣ်နီၣ်ဘါထုကဖၣ်စ့ၢ်ကီး လၢဖံဖံစ့လိာ်အဂီၢ်, တနံၤအံၤပအိၣ်ဒီးပဖိခွါ လၢအမ့ၢ်ဒၣ်ထံကလိာ် လၢနံၣ်အိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘါထုကဖၣ်လၢအဂီၢ် ဒီးတနံၤအံၤယွၤပှၤမုၣ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢတနံၤအံၤဘူၣ်သကိးဘါသကိးယွၤ လၢသရိာ်စိမိၤပူၤသ့ၣ်တဖၣ်မ့ၢ်ဂ့ၤ လၢဖီခိၣ်သ့ၣ်တဖၣ်မ့ၢ်ဂ့ၤ ကိးဂၤဒဲး သ့ၣ်နီၣ်ဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲးန့ၣ်လီၤ. စံးဘျုးဘၣ်စ့ၢ်ကီး တဟါညါအံၤ ဒီပုၢ်ဝဲၢ်သ့ၣ်တဖၣ် တနံၤအံၤပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, ဒီးဒီပုၢ်ဝဲၢ်လၢကနုာ်လီၤဒံးတၢ်ထုကဖၣ်တုၤလၢဟါခီ 7 နၣ်ရံၣ်သ့ၣ်တဖၣ်ကိးဂၤဒဲး ပစံးဘျုးဆိဘၣ်အဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲပကနၢ်ဟူဘၣ်တၢ်ထုကဖၣ်အဆၢကတီၢ်မ့ၢ်ဝံၤဒီး ပကဃ့ဘါထုကဖၣ်ဒံးဘၣ်လၢပသရၣ်မုၣ်တၢ်ကပီၤ. ပဃ့ယွၤတၢ်ဆိၣ်ဂ့ၤ, စံးဘျုးနၤဒိၣ်မး တၢ်အဲၣ်ပၢ်သးဘိစီဆှံယွၤပကစၢ်, ဒီးတနံၤညါနဆှၢခီဖျိပှၤ နဒုးပူၤဖျဲးပှၤဒီးတၢ်အၢတၢ်သီ တၢ်တီမၤတၢ်တၢ်ကလုာ်ကလုာ်မံၤမံၤ, ပလဲၤက့ၤဖံးမၤအီၣ်ဘၣ်အီဘၣ်ကူဘၣ်သိးဘၣ်အိၣ်ဆူၣ်အိၣ်ချ့ပှဲၤပှဲၤဘၣ်အဃိသတး တၢ်ဘျုးဒိၣ်မးန့ၣ်လီၤ. လၢဟါဆၢကတီၢ်နၣ်ရံၣ်ညါအံၤ ကစၢ်သးဘိယွၤဧၢ, ဖဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဂ့ၤဂ့ၤဘၣ်ဘၣ်ပူၤဖျဲးဒီးတၢ်အၢတၢ်သီ တၢ်တီမၤတၢ်တၢ်ကလုာ်မံၤမံၤ, ပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်မၤလိကစၢ်ကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, ကမ့ၢ်ဒၣ်ဝဲတၢ်လၢအခီဖျိသးလၢကစၢ်, ပကသ့စိာ်မူစိာ်ဂဲၤအီၤလၢပတၢ်အိၣ်မူအပူၤ, ပတၢ်ဟဲဒီးပတၢ်က့ၤ ကမ့ၢ်တၢ်လီၤဆီလၢပဝဲပဂီၢ်, ပနၢ်ဟူဘၣ်ခိၣ်နၢ်ခံကလုာ်လၢပတၢ်အိၣ်မူအပူၤ, ပကမၤလိန့ၢ်အါထီၣ်ဘၣ်က့ၤ တၢ်အိၣ်မူလၢ တ တၢ်မၤလိလၢပဝဲပတၢ်အိၣ်မူပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ကစၢ်သးဘိယွၤဧၢ, လၢပတၢ်အဲၣ်ပတီၢ်ဘါထီၣ်နၤတကတီၢ်ညါအံၤ ခဲလၢာ်ခဲဆ့ ယနီၢ်ကစၢ်ဒၣ်အံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လၢဃ့ကကွံာ်ကညးထီၣ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. အစိပျၢ်ဘၣ်ယနီၢ်ကစၢ်ဒၣ်ယဲ တၢ်သူတၢ်ကမၣ် တၢ်ဒၢတူၢ်ဒၢဘါသ့ၣ်တဖၣ် ဒီးပဝဲကိးဂၤဒဲး တၢ်ဒၢတူၢ်ဒၢဘါသ့ၣ်တဖၣ် ဒီးတူၢ်လိာ်သးဂဲၤ ဒိကနၣ်ဘၣ်ပတၢ်ထုကဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပတၢ်အိၣ်ဖှိၣ်တဖုအံၤ မ့ၢ်တၢ်အိၣ်ဖှိၣ်လၢအမၤတ့ၢ်တၢ်အဂ့ၤကတၢၢ်လၢ ပဝဲသ့ၣ်တဖၣ်အဂီၢ် တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးအဂီၢ် ပှၤကိးဂၤဒဲးအဂီၢ်စ့ၢ်ကီး, အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပတၢ်အိၣ်ဖှိၣ်တဖုညါအံၤ အတၢ်လဲၤဆူညါ ကမ့ၢ်ဒၣ်ဝဲတၢ်လၢခီဖျိသးလၢကစၢ် ပှၤဖံးမၤသကိးတၢ်ကိးဒံနီၢ်ဂၤဒဲး ဟ့ၣ်ဘၣ်အဝဲသ့ၣ်တဖၣ်အံၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ဖးဘၣ် တၢ်ဆိၣ်ဂ့ၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤတ့ၢ်လံနၤအသိး, ကစၢ်သးဘိယွၤဧၢ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒံးအါထီၣ်လၢတၢ်အိၣ်မူပူၤကသ့အီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်ဖှိၣ်သရၣ်ပှၤကွၢ်သိ ဟ့ၣ်ဘၣ်အဝဲတၢ်ဂံၢ်တၢ်ဘါလၢနီၢ်ခိနီၢ်သး တဘျီတဘျီအဝဲန့ၣ် ကသူၣ်လီၤဘှံးသးလီၤတီၤ အဃိသတးဒီးကစၢ်သးဘိယွၤဧၢ, ဟ့ၣ်ဘၣ်က့ၤအီၤတၢ်ဂံၢ်တၢ်ဘါနီၢ်ခိနီၢ်သး တၢ်သူၣ်မံသးမုာ် ဒီးကမၤဘၣ်ဒံးကစၢ်သးဘိယွၤတၢ်သးခုကစီၣ် အါဒိၣ်နုာ်လံအလီၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပသရၣ်မုၣ် လၢအတၢ်ဟံးထီၣ်ဖီၣ်ထီၣ်ဆၢအီၤ တၢ်ဖံးတၢ်မၤအပူၤစ့ၢ်ကီး ဟ့ၣ်ဘၣ်အဝဲတၢ်ဂံၢ်တၢ်ဘါနီၢ်ခိနီၢ်သး ဟ့ၣ်ဘၣ်က့ၤအီၤတၢ်လၢ ဖိကသ့ ပၢဆှၢဖိလံၤသ့ၣ်တဖၣ်စ့ၢ်ကီး ဟ့ၣ်ဘၣ်အီၤတၢ်ကူၣ်သ့သးဆးန့ၣ်တက့ၢ်. ဒီးဆိၣ်ဂ့ၤအဝဲသ့ၣ်တဖၣ် မိၢ်ပၢ်ဖံဖု ခံခီယာ်ဘး ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သ့အီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံးပသးစၢ်တၢ်အိၣ်ဖှိၣ်သရၣ် ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဟ့ၣ်ဘၣ်အဝဲသ့ၣ်တဖၣ်အံၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤဒ်သိးဖံးမၤဘၣ်တ့ၢ်ဝဲအသိး ဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါနီၢ်ခိနီၢ်သးလၢကမၤဘၣ်ဒံးအတၢ်မၤ အါန့ၢ်ဒံးအဒိၣ်န့ၢ်ဒံးအလီၢ်ကသ့အီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးတၢ်အိၣ်ဖှိၣ်ပှၤမၤတံၤမၤသကိးတၢ် ဝဲၤကျိၤသ့ၣ်တဖၣ်အိၣ်အါမး, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီး ကွၢ်က့ၤအဝဲသ့ၣ်တဖၣ် ဆိၣ်ဂ့ၤက့ၤဒံး ဆိၣ်ဂ့ၤအဝဲသ့ၣ်တဖၣ် ဒ်မၤတ့ၢ်တၢ်ဂ့ၤကတၢၢ်အသိး ကစၢ်သးဘိကွၢ်က့ၤဒံး ဆိၣ်ဂ့ၤဒံးအဝဲသ့ၣ်တဖၣ် ဟ့ၣ်ကူၣ်သ့ဖးဘၣ်ဒံးအဝဲသ့ၣ်တဖၣ် ဒ်သိးအဝဲသ့ၣ်တဖၣ်ကမၤဘၣ်ဒံးကစၢ်သးဘိယွၤ အတၢ်သးခုကစီၣ်အတၢ်မၤအါန့ၢ်ဒိၣ်န့ၢ်ဒံးအလီၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤအါမံၤအကျါ အိၣ်စ့ၢ်ကီးဒီးတၢ်မၢလီၤသ့ၣ်တဖၣ် တၢ်မၤလီၤသ့ၣ်တဖၣ်စ့ၢ်ကီး ကွၢ်က့ၤတၢ်မၢလီၤသ့ၣ်တဖၣ် တၢ်မၤလီၤလၢပှၤဟ့ၣ်လၢအဟ့ၣ်လီၤတ့ၢ်အသးသ့ၣ်တဖၣ်စ့ၢ်ကီး ဟ့ၣ်ဘၣ်အဝဲသ့ၣ်တဖၣ်ဂံၢ်ဘါတၢ်အိၣ်ဆူၣ်အိၣ်ချ့ တၢ်အိၣ်မူသကဲးပဝး ကကဲထီၣ်က့ၤဒိးတက်ဂ့ၤကတၢၢ် လၢပှၤတသ့ၣ်ညါက့ၤနၤသ့ၣ်တဖၣ်အဂီၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ခူၣ်ထံပူၤ ခဲအံၤန့ၣ်ထံတထီၣ်ဒံးဘၣ်. အဃိသတးဒီးကွၢ်က့ၤဆိၣ်ဂ့ၤက့ၤဒ်ပစးထီၣ်တ့ၢ်လံတၢ်ဒီးနၤအသိးအိၣ်က့ၤဒံး ဒီးတၢ်ဖံးတၢ်မၤတကတီၢ်ညါအံၤ ကလဲၤသးဂ့ၤဘၣ်ဘၣ်ဒီးကန့ၢ်ဘၣ်က့ၤ ထံလၢအဂ့ၤ ထံလၢအဆှံ ဒီးကဲဘျုးကဲဖှိၣ်လၢပှၤကိးဂၤဒဲးအဂီၢ်ကသ့ဝဲအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်အိၣ်ဒီးတၢ်တူၢ်လိာ်တမှံၤတပှီၤသ့ၣ်တဖၣ် အါနံၣ်အါလါလံ, တူၢ်လိာ်ပှၤန့ၣ်အိၣ်ကဘူၣ်အိၣ်ဒံးခံနံၣ်လံ. အဃိသတးဒီးတၢ်လီၤဘှံးလီၤတီၤ ကသူၣ်လီၤဘှံးသးလီၤတီၤ ကသူၣ်ဟးဂီၤသးဟးဂီၤလၢပှၤကိးဂၤဒဲး ပှၤကလုာ်ကလုာ်မ့ၢ်မ့ၢ်အဃိလီၤ. ဘၣ်ဆၣ်သနာ်က့ ပတၢ်အိၣ်ဖှိၣ်အံၤ တကအုကစွါနီတစဲးဘၣ်. အဃိသတးဒီးကွၢ်က့ၤတၢ်အိၣ်ဖှိၣ် ပှၤမၤတံၤမၤသကိး ပှၤဖံးတၢ်မၤတၢ် ပှၤတ့အီၣ်ဖီအီၣ်တၢ် တၢ်လၢကလုာ်ကလုာ် တၢ်လိၣ်ကလုာ်ကလုာ်သ့ၣ်တဖၣ် ကွၢ်က့ၤအဝဲသ့ၣ်တဖၣ် ဆိၣ်ဂ့ၤက့ၤအဝဲသ့ၣ်တဖၣ် ဒုးဘၣ်ဘျုးဘၣ်ဖှိၣ်က့ၤအဝဲသ့ၣ်တဖၣ် ဆိၣ်ဂ့ၤက့ၤအဝဲသ့ၣ်တဖၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ် ဆၢကတီၢ်ခဲအံၤ သူၣ်စၢ်သးဘီၣ်သ့ၣ်တဖၣ် ဟးကနူၤဟးကပၤဟးလၢကျဲအါမံၤအါဘျီကျါလီၤနီၤ. အဃိသတးဒီးပသးအုးဒိၣ်မးလၢသူၣ်စၢ်သးဘီၣ်သ့ၣ်တဖၣ်အံၤ အဃိသတးဒီး ကွၢ်က့ၤသူၣ်စၢ်သးဘီၣ်သ့ၣ်တဖၣ် ခဲက့ၤအိၣ်က့ၤလၢကစၢ်အဂၢၤပူၤ ဒုးဖျဲးအဝဲသ့ၣ်တဖၣ်ဒီးတၢ်လ့ပစီကလုာ်ကလုာ်မျိုးမျိုးန့ၣ်တက့ၢ်. ဒီးကစၢ်သးဘိယွၤဧၢ, ကွၢ်က့ၤပတၢ်အိၣ်ဖှိၣ်ပူၤအိၣ်ဒီး ဖံဖုမိၢ်ပၢ်လၢသူၣ်က့သးပှၢ်သ့ၣ်တဖၣ်စ့ၢ်ကီး ကွၢ်က့ၤအဝဲသ့ၣ်တဖၣ် ဆိၣ်ဂ့ၤက့ၤအဝဲသ့ၣ်တဖၣ် တနီၤလၢဟဲဘူၣ်ထီၣ်ဘါယွၤလၢ သရိာ်စိမိၤမ့ၢ်တတုၤဘၣ်ဆၣ်သနာ်က့ လၢကလံၤကျါအဝဲသ့ၣ်တဖၣ် ဘူၣ်ထီၣ်ဘါယွၤ ဒီးထုကဖၣ်လၢတၢ်အိၣ်ဖှိၣ်အံၤအဂီၢ် တစိၤဒၣ်တလီၢ်လီၢ် အဃိသတးဒီးကွၢ်က့ၤအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဒံး ကဲကဲထီၣ်ဒံးဖိလံၤသ့ၣ်တဖၣ် တၢ်လၤကပီၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမးန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ် တနီၤအိၣ်လၢတၢ်ဆါဟံၣ်ဆါဒၢး, တနီၤလၢဟံၣ်လၢဃီ, တနီၤဒၣ်လဲာ်ကအီကသံၣ်ကသီအဂီၢ်တအိၣ်စ့ၢ်ကီးဘၣ်လၢ ခုခိၣ်ပှၢ်လၢ်ကျါ အိၣ်စ့ၢ်ကီးဝဲအကလုာ်ကလုာ်မျိုးမျိုး တၢ်ဆူးတၢ်ဆါသ့ၣ်တဖၣ် မ့ၢ်တၢ်ဆူးတၢ်ဆါဟဲခီဖျိသးအကလုာ်မျိုးမျိုးအဃိသတးဒီး ကွၢ်က့ၤပှၤလၢအဘၣ်ဆူးဘၣ်ဆါသ့ၣ်တဖၣ် ကစၢ်သးဘိကမ့ၢ်က့ၤကသံၣ်သရၣ်ဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် တၢ်အီၣ်တၢ်အီထံခံတလီခီဒၣ်လဲာ် ကကဲထီၣ်က့ၤတၢ်ဂံၢ်တၢ်ဘါလၢအဝဲသ့ၣ်တဖၣ်အဂီၢ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဘၣ်က့ၤကသ့အီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်လီၤဆီဘၣ်စ့ၢ်ကီးဒံးဖိဆံးသ့ၣ်တဖၣ် ဆၢကတီၢ်ခဲအံၤ တၢ်ကိၢ်ဆါတၢ်ကိၢ်ဒီးတၢ်ခုၣ်န့ၣ် တဘၣ်လီၤဖီဒ့လိာ်အသးဘၣ်. အဃိသတးဒီးဖိဆံးသ့ၣ်တဖၣ် နးအံးထံယွၤကူၣ်ဆဲ အဃိသတးဒီးကွၢ် ဘၣ်က့ၤအဝဲသ့ၣ်တဖၣ်အံၤ တၢ်ဂံၢ်တၢ်ဘါကိးနံၤနံၤဂၤဒဲး, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အိၣ်စ့ၢ်ကီးဒံးတၢ်ကိၢ်ခါတၢ်မၤလိ စးထီၣ်အသးခံနွံတနွံ တၢ်မၤလိအဃိသတးဒီး ကွၢ်က့ၤဖိဆံးသ့ၣ်တဖၣ်မ့ၢ်ဂ့ၤ, သရၣ်သမါသ့ၣ်လၢသိၣ်လိတၢ်သ့ၣ်တဖၣ်မ့ၢ်ဂ့ၤ, ကွၢ်က့ၤအဝဲသ့ၣ်တဖၣ်, ဆိၣ်ဂ့ၤက့ၤအဝဲသ့ၣ်တဖၣ်, ဟ့ၣ်ဘၣ်က့ၤအဝဲသ့ၣ်တဖၣ်အံၤ တၢ်ဂံၢ်တၢ်ဘါ ကဖံးလိမၤလိဘၣ်ဘၣ်တၢ်က့ၤတၢ် တုၤလၢတၢ်မၤလိဝံၤကသ့အီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်လီၤဆီဘၣ်စ့ၢ်ကီးဒံး ပထံပကီၢ် အိၣ်ဒီးတၢ်ဒုးတၢ်ယၤတၢ်ဘၣ်ဃ့ၢ်မှံဟးဖျိးအါမုၢ်အါမးနီၤ. အဃိသတးဒီးထံဖိကီၢ်ဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိး တၢ်လီၢ်အါပူၤအါလိာ် အဃိသတးဒီး ပကမၤဆီၣ်လိာ်ပသးလၢပဂံၢ်ဘါမၤတသ့ဘၣ်. ကစၢ်သးဘိကွၢ်က့ၤအဝဲသ့ၣ်တဖၣ်, ဆိၣ်ဂ့ၤက့ၤအဝဲသ့ၣ်တဖၣ် ဖဲတုၤတၢ်လီၢ်ကကဲထီၣ်က့ၤတၢ်ဘျုးတၢ်ဖှိၣ်လၢဟဲခီဖျိသးလၢကစၢ်ကသ့အီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤဒၣ်လဲာ် ဟံၣ်ဃီသ့ၣ်တဖၣ်ဘၣ်တၢ်ဒွဲၣ်အူအီၤ, တၢ်အိၣ်တၢ်ဆိးလီၢ်တအိၣ်ဘၣ်, တၢ်အီၣ်တၢ်အီဒၣ်လဲာ်တအိၣ်ဘၣ်အဃိသတးဒီး ကွၢ်က့ၤအဝဲသ့ၣ်တဖၣ်, ခံဘ့ၣ်က့ၤအဘၢက့ၤအဝဲသ့ၣ်တဖၣ်, လုၢ်အီၣ်လုၢ်အီက့ၤအဝဲသ့ၣ်တဖၣ်, တိစၢၤမၤစၢၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မုၣ်ကမဲဖိဃဲပှၤတကူအတလၢသ့ၣ်တဖၣ်, ဆၢကတီၢ်ခဲအံၤ မ့ၢ်တၢ်ဃံးတၢ်စံးအဆၢကတီၢ်ဒီးတၢ်သ့ၣ်တဖၣ်န့ၣ် ပထံၣ်ဘၣ်အါဒိၣ်မး, အဃိသတးဒီး ပကမၤစၢၤပကဟ့ၣ်ဒုးအီၤဒုးအီလၢလၢလီၢ်လီၢ်တသ့ဘၣ်အဃိသတးဒီး ကစၢ်သးဘိကလုၢ်အီၣ်လုၢ်အီက့ၤအဝဲသ့ၣ်တဖၣ် ကတိစၢၤမၤစၢၤက့ၤအဝဲသ့ၣ်တဖၣ်, အိၣ်ဘှံးက့ၤအဝဲသ့ၣ်တဖၣ်, ဆိၣ်ဂ့ၤက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢအချုးန့ၢ်ဒံးနံၤသးခုသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤက့ၤအဝဲသ့ၣ်တဖၣ် ပၢဆှၢခုကယာ်က့ၤအဝဲသ့ၣ်တဖၣ် တၢ်အိၣ်မူခါဆူညါ ကမ့ၢ်ဒၣ်ဝဲတၢ်လၢအခီဖျိသးလၢကစၢ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကိးဒံနီၢ်ဂၤဒဲးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢပတၢ်ဟဲထီၣ်ဘူၣ်ထီၣ်ဘါထီၣ်နၤတနံၤညါအံၤ ကစၢ်သးဘိ ပဝဲသ့ၣ်တဖၣ် ဖဲဒ်ပမ့ၢ်တၢ်အသိး တၢ်လိၣ်ဒီးပှၤကအိၣ်အါမံၤအါမံၤန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤ ပတၢ်လၢအလိၤသ့ၣ်တဖၣ် ကစၢ်သးဘိကမၤလၢမၤပှဲၤန့ၢ်စ့ၢ်ကီးပှၤန့ၣ်တက့ၢ်. ဒီးပတၢ်အိၣ်ဖှိၣ်တၢ်လိၣ်မ့ၢ်ဂ့ၤ, ပဝဲကိးဒံနီၢ်ဂၤဒဲးအတၢ်လိၣ်မ့ၢ်ဂ့ၤ, ပထံပကီၢ်တၢ်လိၣ်သ့ၣ်တဖၣ်မ့ၢ်ဂ့ၤ, တအိၣ်တဒၢလၢကစၢ်သးဘိယွၤခီၣ်ထံးမဲာ်ညါဘၣ်. ပျၢ်ဘၣ်ပတၢ်သူတၢ်ကမၣ်ဒီးတချုးသးကညီၤ ဒိကနၣ်ဘၣ်ပတၢ်ထုကဖၣ် ဆိၣ်ဂ့ၤက့ၤပှၤန့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မံၤ ပဃ့နၤလီၤပသးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ဖဲလၢပတၢ်ရဲၣ်တၢ်ကျဲၤလဲၤလံအဃိ ပစံးဘျုးကစၢ်အဘျုးဖးဒိၣ်မးန့ၣ်လီၤ. ပဃ့အီၤသးစၢ်လၢခီၣ်ထံးအခၢၣ်သး, ကစၢ်ဟဲလီၤအိၣ်ဒီးပှၤပၢပၢပှၤဒီး ဒုးပူၤဖျဲးပှၤဒီးတၢ်ကီတၢ်ခဲအကလုာ်ကလုာ် တၢ်ဘူၣ်တၢ်ဘါအဆၢကတီၢ်အဃိ ပစံးဘျုးက့ၤကစၢ်အဘျုးဖးဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီးဒီပုၢ်ဝဲၢ်သရၣ်သမါ ကိးဒံနီၢ်ဂၤဒဲးလၢပာ်ချုးပာ်ဒါသးဒီးဟဲဒီးပာ်ဖျါထီၣ် အဝဲသ့ၣ်တၢ်အဲၣ်တၢ်ကွံလၢကစၢ်ယွၤဆိၣ်ဂ့ၤအီၤဒီး အဝဲသ့ၣ် ဟဲမၤလၤကပီၤကစၢ်ယွၤလၢတၢ်ဆၢကတီၢ်တဟါညါအံၤ မ့ၢ်ဟဲကလီဘၣ်ဆၣ်သနာ်က့ က့ၤလီၤကပှဲၤဒီးယွၤအတၢ်ဆိၣ်ဂ့ၤ တၢ်သူၣ်မံသးမုာ်ကိးဒံနီၢ်ဂၤဒဲးစ့ၢ်ကီးန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. စံးဘျုးဘၣ်စ့ၢ်ကီးဒ့ခွါသရၣ်လၢဒ့န့ၢ်ပတၢ်စးထီၣ်လၢခီၣ်ထံးအခၢၣ်သးကတၢၢ် လၢသးဂ့ၤဂ့ၤဘၣ်အဃိ ပစံးဘျုးအီၤဒိၣ်မးန့ၣ်လီၤ. ခဲအံၤန့ၣ် ပကမၤကတၢၢ်က့ၤတၢ်ဘါလၢ ထါသးဝံၣ်အသီ 307 မ့ၢ်ဝံၤဒီး ပဃ့ကညးလၢပသရၣ်ဒိၣ်ကဆိၣ်ဂ့ၤပှၤန့ၣ်လီၤ. ထါသးဝံၣ်အသီ 370 နီၤ, ပဒၣ်လွံၢ်ဆၢနီၤ. ထီဘိ ကစၢ်ယ့ၣ်ၡူးဧၢ, နမၤစၢၤယၤ, အလီၢ်ကအိၣ်ဝဲသး, ယမုၢ်လၢ်နၤ, အလီၢ်အိၣ်ဝဲအိၣ်ဝဲန့ၣ် လၢနဟဲမၤစၢၤယၤ, ကိးနၣ်ရံၣ်ဒဲးဒၣ်လဲာ်န့ၣ်, ယမုၢ်လၢ်နၤ, မၤစၢၤအလီၢ်အိၣ်ဝဲ, အိၣ်မူဒီးယၤ, ပှၤဒ်သိးနၤ ခုၣ်ဂ့ၤသးအုၣ်ဂ့ၤ, ယကွၢ်ထီၣ်နၤ, အလီၢ်အိၣ်ဝဲအိၣ်ဝဲန့ၣ်, လၢနဟဲမၤစၢၤယၤ, ကိးနၣ်ရံၣ်ဒဲးဒၣ်လဲာ်န့ၣ်, ယမုၢ်လၢ်နၤ. မၤစၢၤအလီၢ်ကအီၣ်, တစိၤနၤယၤ, ယဖျါကွံာ်နၤတသ့, အံၤဃးန့ၢ်ယၤ, အလီၢ်အိၣ်ဝဲအိၣ်ဝဲန့ၣ်, လၢနဟဲမၤစၢၤယၤ, ကိးနၣ်ရံၣ်ဒဲးဒၣ်လဲာ်န့ၣ်, ယမုၢ်လၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢဒုးပှဲၤဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢဒူၣ်ဖိထၢဖိ, ဟံၣ်ဖိဃီဖိ, ကစၢ်ဖိမုၣ်ဖိခွါ, လၢအိၣ်လၢကစၢ်အမဲာ်ညါ, ဒီးပဘိၣ်ဘံလိာ်ပသးလၢပှၤနစၤရ့းဖိယ့ၣ်ၡူးခရံာ်အမံၤဒီးထုကဖၣ်လၢအဝဲသ့ၣ်တဖၣ်အဂီၢ်အဃိ, ဒူၣ်ဖိထၢဖိသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ, စုထံၣ်န့ၢ်တၢ်ဖံးတၢ်မၤကဘၣ်ဆိၣ်ဂ့ၤဆိၣ်ဝါ, လီၤဆီဒၣ်တၢ် ထါညါပှၤလၢအတီခိၣ်ရိၣ်မဲပှၤ, ကစၢ်ဖိမုၣ်ဖိခွါသ့ၣ်တဖၣ်, ကိးဒူၣ်ဒဲးကဘၣ်ဘျုးဘၣ်ဆိၣ်လၢနၤဃုာ်ဒီးဖိလံၤ, ဃုာ်ဒီးတၢ်ဖံးတၢ်မၤလၢအဝဲသ့ၣ်စုထံၣ်န့ၢ်ဝဲခဲလၢာ်ခဲဆ့, ဃုာ်ဒီးသရၣ်မုၣ်ဖီကဘိၣ်လၢတၢ်သးခုကစီၣ်တၢ်ဖံးတၢ်မၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢဖိခွါထံခိၣ်လိၣ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ယွၤအတၢ်မၤမုာ်ကလီၤဘၣ်ဝဲဒၣ်လၢပဘၣ်မူရၤဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်လီၤတဲာ်တ့ၢ်တဖၣ်, ဒီးဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်တဲာ်န့ၢ်ကိးဒ်နီၢ်ဂၤဒဲး, ဃုာ်ဒီးတၢ်ကိၢ်ခါတၢ်မၤလိဖိဆံးသ့ၣ်တဖၣ်, ဒီးဖိလၢဘၣ်ဆူးဘၣ်ဆါ, ပှၤလၢဘၣ်ဆူးဘၣ်ဆါကိးဒ်နီၢ်ဂၤဒဲး, ဖိလၢအိၣ်လၢတၢ်ဒိးစဲးသ့ၣ်တဖၣ်အပူၤကိးဒ်နီၢ်ဂၤဒဲးစ့ၢ်ကီး, အဒိၣ်ကတၢၢ်ယွၤပှၤမုၢ်, လၢထါညါဘူၣ်သကိးဘါသကိးယွၤ, လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲးထူးထူးတီၤန့ၣ်တက့ၢ်. တံၤတီ တၢ်ဘျုး, ခိၣ်တူလ့ တၢ်ဘျုးဒိၣ်မး, တၢ်ဘျုးမၤဖီကဘိၣ်, တၢ်ဘျုးကိးဂၤဒဲး, ဖံလၢာ်သီ တၢ်ဘျုး.